လီၤဆ့ၣ်နီၤ စံၣ်ညီၣ်ကွီၢ်လၢအတီ ဒီပုၢ်ဝဲၢ်မိၢ်ပၢ်ကမျၢၢ်သးဘိခဲလၢာ်သ့ၣ်သုဧၢ, ခဲအံၤကဟ့ၣ်သုလၢတၢ်ယူးယီၣ်လီၤ. လံာ်စီဆှံလၢယကပြၢအီၤလၢခဲအံၤန့ၣ်မ့ၢ်ဝဲဒၣ် ထါစံးထီၣ်ပတြၢၤ 19 အဆၢဖိ 1 တုၤလၢ 14, စီၤဒၤဝံးအထါလၢတၢ်ခိၣ်အဂီၢ်. 1, မူခိၣ်လီၣ်ဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိၣ်ဒံးနဲၣ်ဝဲလီၤ. 2, တနံၤစံးဘၣ်တၢ်လၢတနံၤဒါ, ဒီးတနၢ်ဒုးနဲၣ်တၢ်သ့ၣ်ညါလၢတနၤဒါလီၤ. 3, အကလုၢ်တအိၣ်ဘၣ်, တၢ်ကတိၤတအိၣ်ဘၣ်, အတၢ်သီၣ်ကတနၢ်ဟူဘၣ်. 4, လၢဟီၣ်ခိၣ်ဒီဘ့ၣ်အမဲာ်ညါန့ၣ် အနီၣ်ထိၣ်ပျံၤလဲၤထီၣ်ဝဲ, ဒီးအတၢ်ကတိၤန့ၣ်ဆူဟီၣ်ခိၣ်ကတၢၢ်လီၤ. ပာ်ဝဲဒီးဒဲတဖျၢၣ်လၢမုၢ်အဂီၢ်လၢအပူၤလီၤ. 5, အဝဲန့ၣ်မၤအသးဒ်တလးမူးပိာ်ခွါလၢဟဲထီၣ်လၢအဒၢးပူၤအသိးန့ၣ်, အသူၣ်ဖှံအသးညီဒ်ပှၤဒူလၢအသးကပ့ၢ်သတြီၤတၢ်အသိးန့ၣ်လီၤ. 6, ဟဲထီၣ်ဝဲလၢမူထံ, ဒီးအတၢ်လဲၤတရံးမ့ၢ်ဆူမူထံန့ၣ်လီၤ. ဒီးလၢအတၢ်ကိၢ်အမဲာ်ညါန့ၣ် တၢ်တဘံၣ်ဘၣ်နီတမံၤဘၣ်. 7, ယွၤအတၢ်သိၣ်တၢ်သီလၢဝဲပှဲၤဝဲ, ဒီးမၤကျၢၤထီၣ်က့ၤပသးလီၤ. ယွၤအတၢ်အုၣ်အသးန့ၣ်မ့ၢ်ဝဲတီဝဲ, ဒီးတကူၣ်သ့ပှၤလၢအတမၤလိဘၣ်တၢ်ဘၣ်လီၤ. 8, ယွၤအကလုၢ်ကထါန့ၣ်တီဝဲလိၤဝဲ, ဒီးမၤခုထီၣ်က့ၤပသးလီၤ. ယွၤအတၢ်မၤလိာ်န့ၣ်ကဆှီဝဲ, ဒီးမၤကပီၤထီၣ်က့ၤပမဲာ်လီၤ. 9, တၢ်ပျံၤယွၤန့ၣ်စီဝဲဆှံဝဲ, ဒီးအိၣ်ဝဲအစိၤစိၤအဃၣ်ဃၣ်လီၤ. ယွၤအတၢ်အုၣ်အသး, ယွၤအတၢ်စံၣ်ညီၣ်တဖၣ်န့ၣ်မ့ၢ်အမ့ၢ်အတီဒီးလိၤဝဲတီဝဲခဲလၢာ်လီၤ. 10, ပသးကွံအီၤလီၤအိၣ်ဒိၣ်န့ၢ်ထူ, ဒီးဒိၣ်န့ၢ်ထူအဆီထံလၢအအါတက့ၢ်လီၤ. မ့ၢ်အဆၢန့ၢ်ကနဲစီ, ဒီးကနဲစီလၢအလီၤစိၤလၢကနဲခိၣ်ထံအလိၤန့ၣ်တက့ၢ်လီၤ. 11, နခ့နပှၤဒိးတၢ်ဒုးပလီၢ်သးစ့ၢ်ကီးလၢအီၤ, ပှၤလၢအတိၢ်န့ၢ်အီၤန့ၣ် ဒိးန့ၢ်အဘျုးဖးဒိၣ်လီၤ. 12, တၢ်လီၤကမၣ်တဖၣ်န့ၣ်မ့ၢ်မတၤသ့ၣ်ညါသ့တဂၤလဲၣ်. မၤကဆှီယၤလၢတၢ်ကမၣ်ခူသူၣ်န့ၣ်တက့ၢ်. 13, တြီဃာ်စ့ၢ်ကီးနခ့နပှၤလၢတၢ်ကမၣ်အဒူတက့ၢ်. မ်သုတပၢယၤတဂ့ၤ. မ့မ့ၢ်ဒ်န့ၣ်ဒီးယကလၢထီၣ်ပှဲၤထီၣ်, ဒီးယတၢ်ကမၣ်အဒိအယိာ်တအိၣ်ဘၣ်လီၤ. 14, မ်ယထးခိၣ်အတၢ်ကတိၤ, ဒီးယသးတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢာ်ဒီးတၢ်ပှ့ၤက့ၤယၤယွၤဧၢ. စံၣ်ညီၣ်ကွီၢ်လၢအတီ, ဒီပုၢ်ဝဲၢ်မိၢ်ပၢ်ကမျၢၢ်သးဘိခဲလၢာ်သ့ၣ်သုဧၢ, ခဲအံၤယကဟ့ၣ်ကဒါက့ၤသုလၢတၢ်ယူးယီၣ်လီၤ.